ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢ အဲၣ်တၢ်မ့ၢ်တၢ်တီဒီးလီၤကီထံလီၤကီကီၢ်, လီၤကီဘၣ်လၢကညီဖိအိၣ်ဒီးတၢ်သဘျ့အိၣ်ဒီးတၢ်ခွဲးတၢ်ယာ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲ ရၤလီၤဒီး ဒုးနၢ်ဟူဘၣ်ဝဲဒၣ် ယပှၤကလုာ်ကီၢ်သူလ့ၤဖိ, ပှၤလၢအလီၤကီကညီအကီၢ်သ့ၣ်တဖၣ်, ပှၤလၢအပာ်ပနီၣ်လီၤအသးလၢအမ့ၢ်ကညီဖိသ့ၣ်တဖၣ်န့ၣ်, လၢဘၣ်ဃးဒီးကီၢ်သူလ့ၤသၢကလုာ်အဂ့ၢ်, ကီၢ်သူလ့ၤသၢကလုာ်အံၤန့ၣ် အရ့ဒိၣ်မးလၢပနီၤဖးအီၤကဘၣ် ကီၢ်သူလ့ၤသၢကလုာ်အံၤန့ၣ် အရ့ဒိၣ်ဒိၣ်မးလၢ ကီၢ်သူလ့ၤဖိသ့ၣ်တဖၣ် နီၤဖးကဘၣ်အဂီၢ်, မ့တမ့ၢ်ဘၣ်ခီန့ၣ် ဆိကမိၣ်ဒၣ်ဝဲလၢ ကီၢ်သူလ့ၤဒ်သိးသိးလီၤဘျီန့ၣ် ခီပညီ မ့ၢ်တၢ်တမံၤဃီလီၤ. နာ်က့န့ၣ် အတမ့ၢ်ဒ်န့ၣ်ဘၣ်. ကီၢ်သူလ့ၤသၢကလုာ်န့ၣ် အကမ့ၢ်မနုၤလဲၣ်, အတၢ်လီၤဆီလိာ်သးအိၣ်ဒ်လဲၣ်န့ၣ် အဝဲန့ၣ်ယကပာ်ဖျါထီၣ်ပၠးဝဲဒၣ် အဝဲန့ၣ် ကီၢ်သူလ့ၤဖိသ့ၣ်တဖၣ်, အဝဲန့ၣ် ထံဖိကီၢ်ဖိဒီးကမျၢၢ်သ့ၣ်တဖၣ်, ကီၢ်သူလ့ၤတၢတကလုာ်န့ၣ် ဘၣ်ဃးဒီးကီၢ်သူလ့ၤအသီ, ကီၢ်သူလ့ၤ plus, ကီၢ်သူလ့ၤ 14 Pro, အဝဲန့ၣ် ကီၢ်သူလ့ၤ Pro Max, အန့ၣ်ဘၣ်ဃးဒီး KNU အပဒိၣ်သ့ၣ်တဖၣ်အကီၢ်သူလ့ၤ, တၢ်ပာ်မၤသးအကီၢ်သူလ့ၤ, ကီၢ်သူလ့ၤအသီ, ကီၢ်သူလ့ၤတၢတကလုာ်အံၤန့ၣ်န့ၣ် ဘၣ်တၢ် control အီၤလၢ အဝဲန့ၣ် မအလ ပယီၤသုးပဒိၣ်လၢတၢတၢတဖုန့ၣ်, အဝဲန့ၣ် ကီၢ်သူလ့ၤ plus ကီၢ်သူလ့ၤအသီ, ကီၢ်သူလ့ၤပာ်မၤသး တၢ်ပာ်မၤသးအကီၢ်သူလ့ၤ, ထးခိၣ်ခီန့ၣ် အဝဲန့ၣ် မၤတၢ်လၢထံကီၢ်ပှၤကလုာ်အဂီၢ် နာ်က့အဝဲသ့ၣ် ကျဲၤဝဲလၢအကကဲထီၣ်ဝဲဒၣ် အဝဲန့ၣ် ပယီၤပဒိၣ်တၢတဒူၣ် အဝဲန့ၣ်အကီၢ်သူလ့ၤ လၢကကဲထီၣ်ဝဲဒၣ် အဝဲန့ၣ် ပယီၤအထံအကီၢ် ကီၢ်သူလ့ၤန့ၣ် ကက့ၤကဲထီၣ်ဝဲဒၣ်လၢပယီၤအထံအကီၢ် ပယီၤတၢတဒူၣ် ပယီၤပဒိၣ်တၢတဒူၣ်, ကီၢ်သူလ့ၤခံကလုာ်တကလုာ်ခီန့ၣ် ဘၣ်ဃးဒီးကီၢ်သူလ့ၤ federal, ဖဲမုၢ်ကုၢ်ခီန့ၣ် ကီၢ်သူလ့ၤအသီ ဘၣ်ဃးဒီးကီၢ်သူလ့ၤ plus, ကီၢ်သူလ့ၤ iPhone, ကီၢ်သူလ့ၤ 14 Pro, ကီၢ်သူလ့ၤ Pro Max, န့ၣ်ဘၣ်ဃးဒီး NCA အပဒိၣ် KNU NCA အပဒိၣ်အကီၢ်သူလ့ၤ လၢဘၣ်တၢ်တီခိၣ်ရိၣ်မဲအီၤလၢ မအလ ပယီၤသုးမီၤစိရိၤတၢတၢတဖု အဝဲန့ၣ် ကီၢ်သူလ့ၤတၢတၢတကလုာ်, ကီၢ်သူလ့ၤခံကလုာ်တကလုာ်ခီန့ၣ် ဘၣ်ဃးဒီးကီၢ်သူလ့ၤ federal ကီၢ်ကၠိဖိအကီၢ်သူလ့ၤ, ကီၢ်သူလ့ၤ unit, ကီၢ်သူလ့ၤခံကလုာ်တကလုာ်အံၤခီန့ၣ်န့ၣ် ဖုဘီအကီၢ်သူလ့ၤ ဘၣ်ဃးဒီးအဝဲန့ၣ် ကညီဒီကလုာ်တၢ်ထူၣ်ဖျဲးအသုးမုၢ်ဒိၣ် အဝဲန့ၣ် အသုးရိၣ်မဲခိၣ်ကျၢၢ်သ့ၣ်တဖၣ်အကီၢ်သူလ့ၤ ဘၣ်ဃးဒီး federal အကီၢ်သူလ့ၤ, ဘၣ်ဃးဒီးကီၢ်ကၠိဖိအကီၢ်သူလ့ၤ, ကီၢ်သူလ့ၤခံကလုာ်တကလုာ်အံၤန့ၣ်န့ၣ် ဘၣ်တၢ် control အီၤလၢ အဝဲန့ၣ် NUG လၢပသ့ၣ်ညါအီၤလၢ NLD အပဒိၣ်လၢအမ့ၢ်ဝဲဒၣ် အဝဲန့ၣ်မုၢ်ဂၤအဆီစူကၠံန့ၣ် ကီၢ်သူလ့ၤခံကလုာ်တကလုာ်လၢအမ့ၢ်ဝဲဒၣ် federal အကီၢ်သူလ့ၤဝဲအံၤန့ၣ် ကီၢ်ကၠိဖိအကီၢ်သူလ့ၤဝဲအံၤန့ၣ်န့ၣ် ဖုဘီဂဲၤလီၤဝဲဒၣ် မ့ၢ်ကဲထီၣ်န့ၣ် ကဘၣ်တၢ်တီခိၣ်ရိၣ်မဲအီၤလၢ NUG, ဖဲမုၢ်ကုၢ်ခီန့ၣ် ဘၣ်တၢ်တီခိၣ်ရိၣ်မဲအီၤလၢ မအလ, ဘၣ်မနုၤလဲၣ်န့ၣ် NCA အခိၣ်အနၢ်သ့ၣ်တဖၣ်န့ၣ် စဲးလီၤစုမုၢ်ကျၢၢ်ဒီး အဝဲန့ၣ် မအလ ဒီးအိၣ်ဝဲဒၣ်လၢမအလ အတၢ် control အတၢ်ဟ့ၣ်စုနဲၣ်ကျဲအဖီလာ်ခဲလၢာ်န့ၣ် ကီၢ်သူလ့ၤတၢတကလုာ် ကနၣ်မ့ၢ်ထံကီၢ်သူလ့ၤဖိ, ကီၢ်သူလ့ၤခံကလုာ်တကလုာ်ခီန့ၣ်န့ၣ် ဘၣ်တၢ်ဂဲၤလီၤအီၤလၢဖုဘီ, ဖုဘီအကီၢ်သူလ့ၤ, အန့ၣ်ပသ့ၣ်ညါအီၤလၢ federal အကီၢ်သူလ့ၤ, ကီၢ်စၢဖှိၣ်အကီၢ်သူလ့ၤ, ကီၢ်သူလ့ၤ unit အဝဲန့ၣ်န့ၣ် ဘၣ်တၢ် control အီၤလၢ အဝဲန့ၣ် NUG မ့တမ့ၢ်ဘၣ်ခီန့ၣ် NLD အန့ၣ်ဖုဘီအကီၢ်သူလ့ၤ, ဒီးကီၢ်သူလ့ၤသၢကလုာ်တကလုာ်ခီန့ၣ်န့ၣ် ဘၣ်ဃးဒီးကီၢ်သူလ့ၤ independent အန့ၣ်န့ၣ် အဝဲန့ၣ် သုးခိၣ်နၢၤဒါအကီၢ်သူလ့ၤ, KTLG အကီၢ်သူလ့ၤ, ဒီး KTLA အကီၢ်သူလ့ၤ, independent အကီၢ်သူလ့ၤ, ဘၣ်တၢ်တီခိၣ်ရိၣ်မဲအီၤလၢ သုးခိၣ်နၢၤဒါဒီး အပှၤဘၣ်မူဘၣ်ဒါ အဝဲန့ၣ် ခိၣ်နၢ်သ့ၣ်တဖၣ်, အန့ၣ်မ့ၢ်ဝဲဒၣ် တၢ်စံၣ်ညီၣ်ပၢလီၤသး အကီၢ်သူလ့ၤ, independent ကီၢ်သူလ့ၤ, ကီၢ်သူလ့ၤသၢကလုာ်ဝဲန့ၣ် အလီၢ်အိၣ်ဒိၣ်မးလၢကညီဖိသ့ၣ်တဖၣ် ပဲာ်ထံနီၤဖးအီၤကဘၣ် ကနၢ်ပၢၢ်ဝဲလီၤတံၢ်လီၤဆဲး, မ့တမ့ၢ်ဘၣ်န့ၣ် ကီၢ်သူလ့ၤဒၣ်ဒ်သိးသိးလီၤဘျီ ကွၢ်ဖဲပကမၤသကိးတဖုလီၤ, မ့ၢ်ဒၣ်ကီၢ်သူလ့ၤဒ်သိးသိးလီၤ အတမ့ၢ်ဘၣ်. ကီၢ်သူလ့ၤတၢတဖုန့ၣ်န့ၣ် အဝဲန့ၣ် မၤအလၢ်ကပၢအီၤ, အဝဲန့ၣ် အန့ၣ် ခီပညီ KTLA မ့ၢ်တအိၣ်လၢၤဘၣ်, ပှၤလၢဂဲၤဆၢထၢၣ်လၢကဒုးလီၤပှီၢ်ဝဲဒၣ်ပယီၤသုးမီၤစိရိၤမ့ၢ်တအိၣ်လၢၤဘၣ်န့ၣ်န့ၣ်, အန့ၣ်န့ၣ် ကီၢ်သူလ့ၤတၢတကလုာ်န့ၣ် ကကဲထီၣ်ဝဲဒၣ်ပယီၤ အတၢ်ပၢတၢ်ပြး ပယီၤအထံအကီၢ်, ကီၢ်သူလ့ၤန့ၣ်တအိၣ်လၢၤဘၣ်. နာ်က့ခဲခဲအံၤခီန့ၣ် ကီၢ်သူလ့ၤန့ၣ်ဖျါဒံး, ကီၢ်သူလ့ၤတၢတကလုာ်, ကီၢ်သူလ့ၤခံကလုာ်တကလုာ်နာ်က့န့ၣ်န့ၣ် အဘီဘီလိာ်သးလီၤ. အဝဲန့ၣ်န့ၣ် ဂဲၤလိာ်သးမ့ၢ်န့ၢ်န့ၣ် ကဘၣ်တၢ် control အီၤလၢ အဝဲန့ၣ် ကဘၣ်တၢ်ပၢအီၤလၢ NUG အဝဲန့ၣ်လၢ ဒီးအဆီစိၣ်ကံအပဒိၣ် အဝဲန့ၣ် ကီၢ်သူလ့ၤခံကလုာ်တကလုာ်လၢ ဖုဘီဂဲၤလိာ်ဝဲခဲခဲအံၤန့ၣ်, ဒီးကီၢ်သူလ့ၤသၢကလုာ်တကလုာ်န့ၣ် ကီၢ်သူလ့ၤ independent ကညီဖိအကီၢ်န့ၣ် ကညီဖိကစံၣ်ညီၣ်ဒၣ်ဝဲ ကညီဖိကပၢဒၣ်ဝဲ ကညီကပၢဒၣ်ဝဲ, အန့ၣ်ကီၢ်သူလ့ၤ independent လၢ တၢ်သဘျ့အကီၢ်သူလ့ၤ, မ့မ့ၢ်လၢကီၢ်သူလ့ၤတၢတကလုာ်န့ၣ် တသဘျ့ဘၣ်, မၤအလၤကပၢ, အဝဲန့ၣ် ကီၢ်သူလ့ၤခံကလုာ်တကလုာ်နာ်က့န့ၣ် တသဘျ့ဘၣ်, NUG ကပၢ, ဒီးအဆီစိၣ်ကံကပၢ, မ့မ့ၢ်ကီၢ်သူလ့ၤသၢကလုာ်တကလုာ်ခီန့ၣ်န့ၣ် ကီၢ်သူလ့ၤ independent လၢကညီအကီၢ်န့ၣ် ကညီကပၢဒၣ်ဝဲလီၤ. နၤနၤယၤယၤ ပကပၢဒၣ်ဝဲလီၤ. ကီၢ်သူလ့ၤ independent ဝံၤန့ၣ် ပဂဲၤလိာ်က့ၤမ့ၢ်န့ၢ်န့ၣ်န့ၣ် အဝဲန့ၣ်န့ၣ် ပကပၢဒၣ်ဝဲလီၤ. ကညီကပၢဒၣ်ဝဲလီၤ. ပခိၣ်ပနၢ်ကပၢဒၣ်ဝဲလီၤ. ပကပၢသကိး ပကဂဲၤလိာ်သကိး အန့ၣ်ကီၢ်သူလ့ၤ independent ကီၢ်သူလ့ၤသၢကလုာ်ဝံၤအံၤန့ၣ်န့ၣ် အလီၢ်အိၣ်ဒိၣ်မးလၢထံဖိကီၢ်ဖိ အဝဲန့ၣ် နီၤဖးဝဲ ကြၢးဘၣ်, ကြၢးလၢထံဖိကီၢ်ဖိနီၤဖးဘၣ်, မ့တမ့ၢ်ဘၣ်န့ၣ် မ့တမ့ၢ်ဘၣ်န့ၣ် ကီၢ်သူလ့ၤဒ်သိးသိးလီၤ ပှၤကညီအခိၣ်အနၢ်တီခိၣ်ရိၣ်မဲဒၣ်ဒ်သိးသိးဘျီ ကွၢ်ဖဲပကမၤသကိးတဖုလီၤ အတမ့ၢ်ဒ်န့ၣ်ဘၣ်. အတၢ်လီၤဆီအိၣ်လိာ်သးဖးဒိၣ်ညါ, ကီၢ်သူလ့ၤ ကုၢ်အကီၢ်သူလ့ၤ ဒီး အဝဲန့ၣ်ကီၢ်သူလ့ၤလၢ ကညီဖိအမျိုးကပျော်အကီၢ်သူလ့ၤဒီး ကီၢ်သူလ့ၤလၢ အဝဲန့ၣ် တၢ်သဘျ့အကီၢ်သူလ့ၤ ကညီအကီၢ်န့ၣ် ကညီကဘၣ်စံၣ်ညီၣ်တီန့ၢ် ကညီကဘၣ်ပၢဒၣ်ဝဲ အန့ၣ်ကီၢ်သူလ့ၤ independent အန့ၣ်န့ၣ် ပကဃုထၢအီၤကျဲဖဲလဲၣ်တဘိလဲၣ် ကီၢ်သူလ့ၤသၢကလုာ်ဝံၤအံၤန့ၣ် ကီၢ်သူလ့ၤသၢကလုာ်ဝံၤန့ၣ် ပကဃုထၢအီၤဖဲလဲၣ်တဘိလဲၣ် ဖဲလဲၣ်တကလုာ်လဲၣ်န့ၣ် ခဲခဲအံၤန့ၣ် ပအိၣ်ကတဲာ်ကတီၤသးဘၣ်လံ. ခဲခဲအံၤန့ၣ် ပအိၣ်ကတဲာ်ကတီၤသးဘၣ်လံ ဘၣ်မနုၤဃိလၢယဘၣ်တဲအီၤဒ်န့ၣ်လဲၣ်န့ၣ်န့ၣ် ခဲခဲအံၤန့ၣ် ပကွၢ်အဘူးကတၢၢ်လၢသုးက့လွံၢ်တကပၤန့ၣ် ဖုဘီအကီၢ်သူလ့ၤန့ၣ် မၤဒိၣ်ထီၣ်ဝဲဒၣ်ကမျၢၢ်အသး, မၤဒိၣ်ထီၣ်ဝဲဒၣ်ကမျၢၢ်အသးန့ၣ် မၤဝဲဒၣ်ဒ်သိးဒီးကမျၢၢ်န့ၣ် ကသးဆါဝဲဒၣ် ကီၢ်သူလ့ၤခံကလုာ်တကလုာ်လၢအမ့ၢ်ဝဲဒၣ်ကီၢ်သူလ့ၤ federal အံၤန့ၣ်န့ၣ် ဖုဘီမၤဝဲဒၣ်ဒ်လဲၣ်, federal အကီၢ်သူလ့ၤမၤဝဲဒၣ်ဒ်လဲၣ်န့ၣ်န့ၣ် ကမျၢၢ်န့ၣ် ဒ်သိးဒီးအသုတဆီၣ်ထွဲဝဲဒၣ် KTLA လၢတဂ့ၤ, ဒီးအသုတနုာ်လီၤမၤသကိးဒၣ်ဒီး KTLA လၢတဂ့ၤန့ၣ် အဝဲန့ၣ် ဆဲးတရဲၣ်ဝဲဒီးမ့ၣ်ပိၢ်, သဝီတဖျၢၣ်ဘၣ်တဖျၢၣ်န့ၣ် ဆဲးတရဲၣ်ဝဲဒီးမ့ၣ်ပိၢ် ဒီးတရဲၣ်ဝဲဒီးမ့ၣ်ပိၢ် ဒ်သိးဒီး ကမျၢၢ်ထံဖိကီၢ်ဖိ ဟးထီၣ်က့ၤလီၤလၢကဟဲထီၣ်မၤသကိးဒီး လၢကဟဲထီၣ်မၤသကိးဒီး KTLA မ့ၢ်ဂ့ၤ လၢကကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢ KTLA အဂီၢ်မ့ၢ်ဂ့ၤ သုတန့ၢ်သုတသ့လၢၤတဂ့ၤန့ၣ် အဝဲန့ၣ် ဆဲးတရဲၣ်ဝဲဒီးမ့ၣ်ပိၢ် ဒီးတရဲၣ်ဝဲဒီးမ့ၣ်ပိၢ် ဒီးတရဲၣ်ဝဲဒၣ်လၢ အဝဲန့ၣ် သဲးခိၣ်သဲးဃၢၤသဲးကျါ သဝီကပီၤသဝီကပၤလၢကျဲလၢ အဝဲန့ၣ်ကမျၢၢ်ဖိသ့ၣ်တဖၣ်လ့ၤလိၤ လဲၤထီၣ်က့ၤလီၤအလီၢ်န့ၣ် အဝဲန့ၣ် ဖုဘီအကီၢ်သူလ့ၤ federal အကီၢ်သူလ့ၤန့ၣ် မၤဝဲဒ်န့ၣ် ဒီးတကးဘၣ်န့ၣ် မ့ၢ်သ့ၣ်ညါဝဲလၢပှၤတဂၤ အဖိခွါမ့ၢ်နုာ်လီၤကဲဝဲဒၣ် KTLA အသုးမုၢ်ဒိၣ် ကီၢ်သူလ့ၤအသုးမုၢ်ဒိၣ်န့ၣ် အဝဲန့ၣ်မၤလီၤဝဲမ့ၢ်တဟဲက့ၤဘၣ် မၤလီၤဝဲမ့ၢ်တန့ၢ်ဘၣ်န့ၣ် ဖီၣ်ဃဲၤဝဲလၢအမိၢ်အပၢ်, ဖီၣ်ဝဲလၢအမိၢ် မ့တမ့ၢ်ဖီၣ်ဝဲလၢအပၢ်, ဒီးမ့တမ့ၢ်ပှၤအီၣ်လီၤဝဲလၢစ့, အပၢ်မ့ၢ် အမိၢ်ဒီးအပၢ်မ့ၢ်လဲၤကဲ KTLA အသုးဂီၢ်ဒီး မၤလီၤဝဲမ့ၢ်တန့ၢ်ဘၣ် မၤလီၤဝဲမ့ၢ်တဟဲက့ၤလီၤဘၣ်န့ၣ် အဝဲန့ၣ် ဖီၣ်ဃဲၤဝဲလၢအဖိ, ခဲခဲအံၤန့ၣ် federal အကီၢ်သူလ့ၤန့ၣ် အိၣ်မူကးထီၣ်ဝဲအတၢ်အိၣ်မူဒ်န့ၣ် ကးထီၣ်ဝဲအတၢ်အိၣ်မူဒ်သိးဒီး အဝဲန့ၣ်ပယီၤသုးမီၤစိရိၤသ့ၣ်တဖၣ်မၤပျးအဝဲသ့ၣ်လီၤ. ဘၣ်မနုၤဃိလဲၣ်န့ၣ် ခိၣ်နၢ် အဝဲန့ၣ် သ့ၣ်တဖၣ်ဝဲန့ၣ်န့ၣ် ဒိၣ်ထီၣ်လၢကီၢ်ပယီၤဒီး အဝဲန့ၣ် ထံၣ်န့ၢ်တၢ်ဒိတၢ်တဲာ်လၢပယီၤသုးမီၤစိရိၤအအိၣ်ဒီး အတၢ်ပၢတၢ်ပြးဒီးအတၢ်ဖံးတၢ်မၤနာ်က့ မ့ၢ်တၢ်တမံၤဃီဒီးပယီၤသုးမီၤစိရိၤလီၤ. လၢတၢ်န့ၣ်အဃိန့ၣ်န့ၣ် ခဲခဲအံၤန့ၣ် ပကီၢ်သူလ့ၤအသုးမုၢ်ဒိၣ်န့ၣ် ကဘၣ်အါထီၣ်ကွ့ၢ်ကွ့ၢ်လီၤ. ကဘၣ်အါထီၣ်အနီၢ်ကီၢ်ကီၢ်လီၤ. ဘၣ်မနုၤဃိလၢယဘၣ်တဲအီၤဒ်န့ၣ်လဲၣ်န့ၣ်န့ၣ် ခဲခဲအံၤခီဖျိလၢ federal အကီၢ်သူလ့ၤ ဖုဘီအကီၢ်သူလ့ၤန့ၣ် မၤအၢမၤသီဝဲထံဖိကီၢ်ဖိဒီးကမျၢၢ်အဃိန့ၣ်န့ၣ် ထံဖိကီၢ်ဖိဒီးကမျၢၢ်န့ၣ်န့ၣ် အိၣ်ကတဲာ်ကတီၤသးလၢအခီပညီဃီန့ၣ်န့ၣ် လၢ အဝဲန့ၣ် ကကဲထီၣ်ဝဲဒၣ်ကီၢ်သူလ့ၤအသုးမုၢ်ဒိၣ်န့ၣ် အိၣ်အါမး ဒီးကဲထီၣ်ဝဲဒၣ်တၢ်သူၣ်ဆးသးဆး တၢ်သူၣ်ဟ့သးဆးဖးဒိၣ်တခါလၢ အခီပညီဃီ ကညီဖိကဒဲဒဲမၤအၢက့ၤလိာ်သး လၢတၢ်န့ၣ်အဃိဒီးကီၢ်သူလ့ၤသၢကလုာ်ဝဲအံၤန့ၣ်န့ၣ် တမ့ၢ်လၢပကဘၣ်တဲအီၤလၢအဂ့ၢ်အကျိၤလၢပကဘၣ်မၢကမျၢၢ်သ့ၣ်တဖၣ်ဃုထၢဘၣ်. ကမျၢၢ်သ့ၣ်တဖၣ်န့ၣ် သ့ၣ်ညါဝဲလီၤတံၢ်လီၤဆဲးလံလၢ ကီၢ်သူလ့ၤအမ့ၢ်အတီန့ၣ်မ့ၢ်ဒၣ်ကီၢ်သူလ့ၤ independent လၢဘၣ်တၢ်တီခိၣ်ရိၣ်မဲအီၤလၢ အဝဲန့ၣ် KTLA သုးခိၣ်သုးနၢ်သ့ၣ်တဖၣ်ဒီး KTLG အပဒိၣ်ပပှၢ်သ့ၣ်တဖၣ်န့ၣ်န့ၣ် ကမျၢၢ် ထံဖိကီၢ်ဖိဒီးကမျၢၢ်သ့ၣ်ညါလံ. လၢတၢ်န့ၣ်အဃိဒီး ပသုးမုၢ်သံၣ်ဘိန့ၣ် ကအါထီၣ်န့ၣ်လီၤတံၢ်လီၤ. လၢတၢ်န့ၣ်အဃိဒီး ပကဘၣ်အိၣ်ကတဲာ်ကတီၤသးလၢတၢ်ဆီၣ်ထွဲမၤစၢၤ လၢတၢ်ဆီၣ်ထွဲမၤစၢၤန့ၣ်န့ၣ် ပကဘၣ်အိၣ်ကတဲာ်ကတီၤသးဒ်လဲၣ်န့ၣ်န့ၣ် မ့မ့ၢ်ယၤတဂၤယတၢ်ထံၣ်ဒီးယတၢ်ဟ့ၣ်ကူၣ်န့ၣ် ယအဲၣ်ဒိးဟ့ၣ်ကူၣ်အီၤဒ်အံၤ, ခဲခဲအံၤဂီၢ်န့ၣ် ခီဖျိလၢတၢ်ဘၣ်ဂ့ၢ်ဂီၢ်အါဒၣ်တက့ၢ်လၢသုးက့လွံၢ်တကပၤလီၤအဃိန့ၣ်န့ၣ် အဝဲန့ၣ် ကညီဖိစးထီၣ်လၢသုးက့တၢတုၤလၢသုးက့နွံ သုးက့ဃိးထံထၣ်စွ့န့ၣ်န့ၣ် ပှၤလၢလီၢ်ကီလၢကညီအိၣ်ဒီးအကီၢ်သ့ၣ်တဖၣ် ပှၤလၢအဒိးကိးလီၤအသးလၢအမ့ၢ်ကညီစ့စ့သ့ၣ်တဖၣ်န့ၣ် ကညီတံၢ်နီၢ်သ့ၣ်တဖၣ်န့ၣ် ကညီစဲးနီၢ်သ့ၣ်တဖၣ်န့ၣ် ဂဲၤဆၢထၢၣ်သကိးဃူဃူဒီး ပကဂၢၢ်န့ၢ်က့ၤပကီၢ်သူလ့ၤ, ပကထီၣ်ဂၢၢ်န့ၢ်က့ၤပကီၢ်သူလ့ၤ, ဒီးပကပၢတၢ်က့ၤ ကညီဖိကပၢတၢ်က့ၤ, ဒီးခဲခဲအံၤခီန့ၣ် တၢ်ဘၣ်ဂ့ၢ်ဂီၢ် အါဒၣ်လၢသုးက့လွံၢ်ခီတကပၤန့ၣ်န့ၣ် ယသးအိၣ်ဂဲၤစံၣ်ဂဲၤကတိၤဆိ လၢသုးက့လွံၢ်ခီတကပၤတစဲးဖိ, ခဲခဲအံၤန့ၣ် အိၣ်ကတဲာ်ကတီၤသးလၢတၢ်ဆီၣ်ထွဲမၤစၢၤ ဘၣ်မနုၤအဃိလၢယဘၣ်ဆီၣ်သခူထီၣ်လၢပဘၣ်အိၣ်ကတဲာ်ကတီၤသးလၢတၢ်ဆီၣ်ထွဲမၤစၢၤလဲၣ်န့ၣ်န့ၣ် အဝဲန့ၣ် ကမျၢၢ် ထံဖိကီၢ်ဖိန့ၣ် တူၢ်ဘၣ်တၢ်ဖးဃဲညါ, တူၢ်ဘၣ်တၢ်ဖးဃဲညါ ဘၣ်မနုၤအဃိလၢဟးထီၣ်က့ၤလီၤက့ၤတဖျိဘၣ်, အဝဲန့ၣ် federal အကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ် ဟးဆဲးတရဲၣ်အဝဲသ့ၣ်ဒီးမ့ၣ်ပိၢ်န့ၣ် ဟးထီၣ်က့ၤလီၤက့ၤတဖျိဘၣ်, ဃုဖဲးအီၤက့ၤ ဃုမၤအီၤက့ၤ လုၢ်အီၤက့ၤသးသမူ လၢတၢ်အီၣ်တၢ်အီလၢတနံၤဒီးတနံၤအဂီၢ်တသ့ဘၣ်အဃိန့ၣ်န့ၣ် ခဲခဲအံၤန့ၣ်န့ၣ် တၢ်ကဘၣ်မၤအသးန့ၣ် အမျးကယၤအါလၢတၢ်ကဘၣ်မၤအသး လၢအခီပညီခီန့ၣ် ပကီၢ်သူလ့ၤသုးမုၢ်ဒိၣ်န့ၣ် ကဘၣ်အါထီၣ် လၢတၢ်န့ၣ်အဃိဒီး ပသုးမုၢ်သံၣ်ဘိမ့ၢ်အါထီၣ်န့ၣ် အဝဲန့ၣ်တၢ်ဆီၣ်ထွဲမၤစၢၤနာ်က့န့ၣ် ကလိၣ်ဘၣ်အါထီၣ်စ့ၢ်ကီးလီၤ. လၢတၢ်ဆီၣ်ထွဲမၤစၢၤခီန့ၣ်န့ၣ် တၢ်အိၣ်သးခီန့ၣ် ဒ်ယသ့ၣ်ညါဘၣ်တနီၤအသိးန့ၣ်န့ၣ် ယသးအိၣ်ပာ်ဖျါထီၣ်ဝဲဒၣ်လၢ ကမျၢၢ်ဒီးပှၤဒိကနၣ်တၢ်ဖိမ့ၢ်ဂ့ၤဒီးခိၣ်နၢ် လၢအတီခိၣ်ရိၣ်မဲတၢ်သ့ၣ်တဖၣ်အအိၣ်န့ၣ်တစဲးဖိဒ်အံၤ အဒိန့ၣ်န့ၣ် ဒ်သိးလၢသုးက့လွံၢ်တကပၤန့ၣ် သုးရ့ၣ်အိၣ်ဝဲဒၣ်ဒ်သိးဒီး ဖုဘိၣ်မၠးအသုးရ့ၣ်, ထံဆဲးမဲာ်ယိၤအသုးရ့ၣ်, ဝံၤဒီး အဝဲန့ၣ် သုးခိၣ်ဘၣ်မူအသုးရ့ၣ်, သုးခိၣ်ဆၣ်ကညီအသုးရ့ၣ်, သုးခိၣ်မူကၠိအသုးရ့ၣ်, သုးခိၣ်အဲၣ်ဖိအသုးရ့ၣ် ပှၤတနီၤနီၤခီန့ၣ်န့ၣ် ဘၣ်ဃးလၢတၢ်ဖံးသကိးမၤသကိးပူၤလံ လၢအဝဲတလါတဘျီ တလါတဘျီန့ၣ် ဆှၢလီၤဝဲဒၣ်လၢအဝဲန့ၣ် ကီၢ်သူလ့ၤသုးမုၢ်ဒိၣ် အဝဲၤလီၢ်ခိၣ်သ့ၣ်န့ၣ်ပိာ်မးလီၤ. မ့မ့ၢ်ပှၤသ့ၣ်တဖၣ်န့ၣ်ခီန့ၣ်န့ၣ် ကလဲၤဒၣ်ဝဲဒ်အကျိၤအကျဲန့ၣ် တလါဂီၢ်တလါဂီၢ် မ့မ့ၢ်ပှၤအိၣ်တနီၤနီၤခီန့ၣ် ဆီၣ်ထွဲလီၤဝဲတဆံးတက့ၢ်လၢအခီပညီ ဆၣ်ကဆီသုးတြိၤဝဲၤလီၢ်ခိၣ်သ့ၣ်န့ၣ် တသ့ဖဲအသ့ တဆံးတက့ၢ် တဆံးတက့ၢ် မ့မ့ၢ်ပှၤတနီၤနီၤခီန့ၣ် မၤဝဲဒ်န့ၣ်အိၣ် ဒီးမ့မ့ၢ်ပှၤတနီၤနီၤခီန့ၣ်န့ၣ် လၢန့ၣ်အီၤတဆီၣ်ထွဲဘၣ် လၢအံၤအီၤတဆီၣ်ထွဲဘၣ် တဆီၣ်ထွဲတၢ်နီကျိၤကျိၤဒံးဘၣ်န့ၣ်န့ၣ် ယဘၣ်သးဟ့ၣ်ကူၣ်ထီၣ်အီၤဒ်အံၤ, ဘၣ်မနုၤလဲၣ် ယသ့ၣ်ညါတၢ်အိၣ်သးတနီၤဃီန့ၣ်ကအံၤ, ပှၤတနီၤနီၤဃီန့ၣ် အဲၣ်ဒိးဆီၣ်ထွဲဝဲဒၣ်ဒ်သိးဒီး သုးခိၣ်ဘါမွံအသုးရ့ၣ်, သုးခိၣ်ကီၢ်ရီအသုးရ့ၣ်, သုးခိၣ်ဘါမွံအသုးရ့ၣ် ပှၤတနီၤနီၤဃီန့ၣ် အိၣ်လၢကမူၤသွ့တကပၤ အဲၣ်ဒိးဆီၣ်ထွဲဝဲဒၣ်လၢကမူၤသွ့ဃီတကပၤ, ပှၤတနီၤနီၤဃီန့ၣ် အိၣ်လၢပီချိတကပၤဒီး အဲၣ်ဒိးဆီၣ်ထွဲဝဲလၢပီချိတကပၤ, ဒ်သိးလၢသုးခိၣ်ဆၣ်ကညီအသုးရ့ၣ်, ပှၤတနီၤနီၤဃီဒီးအိၣ်လၢဒဝဲၢ်ခံဃီတကပၤ အဲၣ်ဒိးဆီၣ်ထွဲဝဲဒၣ်လၢသုးခိၣ်အဲၣ်ဖိအသုးရ့ၣ်ဃီတကပၤ, ပှၤတနီၤနီၤဃီဒီးအိၣ်လၢဘျ့းဃီတကပၤ လၢဘျ့းလၢ်ဃီတကပၤန့ၣ်ဒီး အဲၣ်ဒိးဆီၣ်ထွဲဝဲဒၣ်လၢ ထံဆဲးမ့ၢ်ယိၤအသုးရ့ၣ် သုးခိၣ်ထးဆဲးအသုးရ့ၣ် ဒီးလၢယနီၢ်တဂၤယဘၣ်သးဟ့ၣ်ကူၣ်ဃီန့ၣ်သ့လီၤ. မ့ၢ်အဲၣ်ဒိးမၤကၢ်န့ၣ်နာ်က့န့ၣ်သ့လီၤ. ဘၣ်မနုၤဃိလဲၣ်န့ၣ်န့ၣ် ယအဲၣ်ဒိးဟ့ၣ်ကူၣ်အီၤဒ်အံၤ, ပှၤအဒိန့ၣ် ပှၤလၢအအိၣ်လၢကမူၤသွ့ဒီး အဲၣ်ဒိးဆီၣ်ထွဲဝဲဒၣ် သုးရ့ၣ်လၢကမူၤသွ့သ့ၣ်တဖၣ်န့ၣ် အဒိအဲၣ်ဒိးဆီၣ်ထွဲဝဲဒၣ်သုးခိၣ်ကီၢ်ရီအသုးရ့ၣ်လီၤ. အနီၣ်ဂံၢ်နီၣ်ဒွးအိၣ်ပှဲၤဂၤလဲၣ်, အိၣ် 10 ဂၤ 20 ဂၤ အခီပညီန့ၣ် ဆဲးကျၢဆဲးကျိးပှၤ ပကအိၣ်ဒီးတၢ်မၤနီၣ်မၤဃါကၢကၢနးနးဒီး အဝဲန့ၣ်ပှၤလၢ ပှၤအဂၤ 10 ဝံၤအဒိ မ့ၢ်ဆီၣ်ထွဲဝဲဒၣ် အဝဲန့ၣ် ဆၣ်ဃံလၢအသုးရ့ၣ် သုးခိၣ်ဘါမွံအသုးရ့ၣ် သုးခိၣ်ကီၢ်ရီအသုးရ့ၣ်ဒီး ပှၤအဂၤ 10 ဝံၤန့ၣ် ကကဲထီၣ်ဒၣ်ဝဲဒၣ် အဝဲန့ၣ် သုးခိၣ်ဘါမွံအသုးရ့ၣ်အထီဘိ အကဲကဲဝဲဒၣ်အဝဲပှၤလၢအဆီၣ်ထွဲမၤစၢၤဝဲဒၣ် သုးခိၣ်ဘါမွံအသုးရ့ၣ် သုးခိၣ်ကီၢ်ရီအသုးရ့ၣ်, မ့မ့ၢ်ပှၤလၢတဒူၣ်ဃီဒီးအိၣ်လၢပီချိအဒိ တၢ်အိၣ်ဆီၣ်ထွဲဝဲဒၣ် သုးခိၣ်ဆၣ်ကညီအသုးရ့ၣ်လီၤဒီး အခီပညီန့ၣ် ဟ့ၣ်ဒုးသ့ၣ်ဆှၢထီၣ်န့ၢ်ပှၤအမံၤအသၣ် အိၣ်ပှဲၤဂၤလဲၣ်, လၢပီချိတကပၤန့ၣ် ဟီၣ်ကဝီၤဒီတဘ့ၣ်ညါန့ၣ် ပှၤအိၣ်ပှဲၤဂၤလဲၣ်, အိၣ်အဂၤ 10 ဂၤ 20 ဂၤ အိၣ်အဂၤ 400 500 အဒိ ပကမၤနီၣ်မၤဃါကၢကၢနးနးဒီး တလါဂီၢ်တလါဂီၢ်န့ၣ် သူၣ်ဆူၣ်သးဂဲၤလၢကဆီၣ်ထွဲတၢ်ဆံးအါလဲၣ်, 10 ဂၤ 20 ဂၤ တဘိဂၤခံဘိဂၤအဒိယါန့ၣ်, အဝဲန့ၣ်ဒီးပကပာ်ပနီၣ်လၢ ပှၤသ့ၣ်တဖၣ်အံၤ မ့ၢ်ဒၣ်ပှၤလၢ အဝဲန့ၣ် ဆီၣ်ထွဲဝဲဒၣ်သုးခိၣ်ဆၣ်ကညီအသုးရ့ၣ် ဒီးကကဲထီၣ်ဝဲဒၣ် သုးခိၣ်ဆၣ်ကညီအသုးရ့ၣ်အထီဘိ ဒီးပှၤလၢမ့ၢ်အိၣ်ဒၣ်ဆူဒဝဲၢ်ခံခီတကပၤ, ယဲယအိၣ်ဆူဒဝဲၢ်ခံခီတကပၤ ယဟီၣ်ကဝီၤ ယဘၣ်ထွဲ တၢ်ဘၣ်ထွဲလိာ်သးအိၣ်လၢန့ၣ်တကပၤဃီန့ၣ် ယသးအိၣ်ဆီၣ်ထွဲဝဲဒၣ်သုးခိၣ်အဲၣ်ဖိ, မ့တမ့ၢ်သုးခိၣ်ဖိအဲၣ်လီၤန့ၣ်ဒီး အဝဲခီပညီ ဆဲးကျၢဆဲးကျိးပှၤ ဟ့ၣ်ထီၣ်ပှၤမံၤလၢအံၤ ပကအိၣ်ဒီးတၢ်မၤနီၣ်မၤဃါကၢကၢနးနးဒီး ပကမၤဝဲဒၣ်စရီတဘ့ၣ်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  သုးရ့ၣ်တဘ့ၣ်ဒီးစရီတဘ့ၣ် သုးရ့ၣ်တဘ့ၣ်ဒီးစရီတဘ့ၣ်, အန့ၣ်န့ၣ် ပှၤလၢအမ့ၢ်ဆီၣ်ထွဲဝဲဒၣ် သုးခိၣ်အဲၣ်ဖိသ့ၣ်တဖၣ်ဒီး အပှၤနီၣ်ဂံၢ်နီၣ်ဒွးမ့ၢ်အိၣ်ဝဲဒၣ်အဂၤ 100 ဂ့ၤ 200 ဂ့ၤ 10 ဂ့ၤ 20 ဂ့ၤ 20 ဂ့ၤ, ဒီးအခီပညီန့ၣ် ကကဲထီၣ်ဝဲဒၣ်လၢ အဝဲန့ၣ်သုးခိၣ်အဲၣ်ဖိအသုးရ့ၣ်န့ၣ် အထီဘိ, ပှၤသ့ၣ်တဖၣ်န့ၣ် ကမ့ၢ်ဝဲဒၣ်ပှၤသ့ၣ်တဖၣ်လၢ ဆီၣ်ထွဲဝဲဒၣ်သုးခိၣ်အဲၣ်ဖိအသုးရ့ၣ် လၢကီၢ်ချၢတကပၤ, အဝဲန့ၣ်ယတဲဘၣ်ဃးလၢကီၢ်ချၢတကပၤ အဝဲန့ၣ်န့ၣ် အဒိန့ၣ်လၢပှၤလၢအကနၢၣ်လီၤကဲသုးမုၢ်သံၣ်ဘိ ကီၢ်သူလ့ၤအသုးမုၢ်ဒိၣ်နာ်က့ကန့ၣ်လီၤ. တနီၤနီၤန့ၣ် အဲၣ်ဒိးနုာ်လီၤဝဲဒၣ်လၢအဝဲန့ၣ် ပီချိဟီၣ်ကဝီၤလၢသုးခိၣ်ဆၣ်ကညီအသုးရ့ၣ်, တနီၤနီၤအဲၣ်ဒိးနုာ်လီၤကဲဝဲဒၣ် ကီၢ်သူလ့ၤသုးမုၢ်ဒိၣ်လၢအဝဲန့ၣ် ကမူၤသွ့ဟီၣ်ကဝီၤလၢ သုးခိၣ်ပီမွံအသုးရ့ၣ်, ဒီးတနီၤနီၤန့ၣ် အဲၣ်ဒိးနုာ်လီၤကဲဝဲဒၣ် KTLA လၢအဝဲန့ၣ် ဒဝဲၢ်ခံအဟီၣ်ကဝီၤ လၢသုးခိၣ်အဲၣ်ဖိအသုးရ့ၣ်, ဒီးတနီၤနီၤဃီန့ၣ် အဲၣ်ဒိးနုာ်လီၤကဲဝဲဒၣ် KTLA လၢ ဘျ့းဟီၣ်ကဝီၤလၢသုးခိၣ်ထးဆဲးအသုးရ့ၣ်, ဒီးတနီၤနီၤဃီဒီး အဲၣ်ဒိးနုာ်လီၤကဲထီၣ်ဝဲဒၣ် KTLA လၢဖုဘိၣ်မၠးအသုးရ့ၣ်သ့လီၤ. အဝဲန့ၣ် မ့မ့ၢ်ကကန့ၣ်ခီန့ၣ်န့ၣ် အဝဲန့ၣ် ယၤတဂၤယတၢ်ဟ့ၣ်ကူၣ်ဃီန့ၣ် ပမ့ၢ်မၤအီၤကန့ၣ်န့ၣ်ဂ့ၤ, ဘၣ်မနုၤဃိလဲၣ်န့ၣ် ပှၤသ့ၣ်တဖၣ်န့ၣ် လၢန့ၣ်အီၤဒီးတဆီၣ်ထွဲတၢ်နီတမံၤမံၤဘၣ်, လၢအံၤအီၤဒီးတဆီၣ်ထွဲတၢ်ဘၣ်, ပမ့ၢ်ပာ်ကန့ၣ်အီၤဒီး တမ့ၢ်ကဆီၣ်ထွဲတၢ်နီတမံၤဘၣ်, ပမ့ၢ်ဃုန့ၢ်ကျဲဒ်အံၤဒီး ပမ့ၢ်မၤကအံၤခီန့ၣ်ဒီး ကကဲထီၣ်တၢ်ဝဲတၢ်ဂံၢ် အဝဲတၢ်ဂံၢ်တၢ်ဘါလၢ KTLA အသုးရ့ၣ်သ့ၣ်တဖၣ်အဂီၢ် ဒီးတကးန့ၣ် ကကဲထီၣ်ဒၣ်ဝဲတၢ်ဂံၢ်တၢ်ဘါလၢ လီၢ်ခၢၣ်သး အဝဲန့ၣ်အခီပညီလၢကဘၣ်ဒိစၢၤမၤစၢၤဝဲဒၣ်အသုးရ့ၣ်သ့ၣ်တဖၣ်န့ၣ် ကကဲထီၣ်ဝဲဒၣ်တၢ်ဒိစၢၤမၤစၢၤဘီၣ်ထီၣ်ဝဲဒၣ်လၢလီၢ်ခၢၣ်သးသ့ၣ်တဖၣ် အဝဲန့ၣ်အခိၣ်အနၢ်အဂီၢ် အန့ၣ်ယတၢ်ဟ့ၣ်ကူၣ်တၢ်မး ဘၣ်မနုၤဃိလဲၣ်န့ၣ် ခဲခဲအံၤန့ၣ် ပသ့ၣ်ညါလံ ကမျၢၢ်သ့ၣ်တဖၣ်န့ၣ် အဝဲန့ၣ် ဒူၣ်ဝဲဒၣ် federal အကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ် တန့ၢ်လၢၤဘၣ်. ပှၤဒီတရံး ပှၤဒီဘိဒ်သိးဒီး ထွံၣ်ဖိထီၣ်ဖိဒ်သိးဒီး ဆၣ်ဖိကီၢ်ဖိသိး ဟးထီၣ်က့ၤလီၤဃု ဖဲးအီၣ်မၤအီၣ်က့ၤလၢတနံၤဂီၢ်တနံၤဂီၢ်မးတဖျိလၢၤဘၣ်ဘျီ အိၣ်ဒီးဟံၣ်ဖိဃီဖိဒီးဒံၣ်ဒီးဖိ ဖိမုၣ်ဖိခွါ ဟံၣ်ဖိဃီဖိကအီၣ်ဘၣ်မနုၤလဲၣ်. လၢတၢ်န့ၣ်အဃိဒီး ပဝဲဒၣ်လၢ ထံချၢကီၢ်ချၢတကပၤအံၤန့ၣ် ပအိၣ်ဟီၣ်ကဝီၤဖဲလဲၣ် ပအိၣ်တၢ်လီၢ်ဖဲလဲၣ်န့ၣ် ပကဘၣ်အိၣ်ကတဲာ်ကတီၤပသး လၢတၢ်န့ၣ်အဃိဒီး တၢ်လၢလီၢ်ခံကတၢၢ်ယအဲၣ်ဒိးတဲခီန့ၣ်န့ၣ် သုးက့လွံၢ်အဆိ ယတဲဝံၤဘၣ်ဃးဒီးသုးက့လွံၢ်ဆိအဃိန့ၣ် သုးက့လွံၢ်ပကထီၣ်သ့န့ၢ်ဒၣ်က့ၤ သုးက့လွံၢ်န့ၣ် ပကထီၣ်သ့န့ၢ်ဒၣ်က့ၤ ကန့ၢ်အဂီၢ်န့ၣ် ပကဘၣ်မၤဒ်လဲၣ်ခီန့ၣ်န့ၣ် လၢထံလီၢ်ကီၢ်ပူၤန့ၣ် ပှၤလၢအကဂဲၤဆၢထၢၣ်န့ၣ်အိၣ်လံ, ဒီးပှၤလၢအဂဲၤဆၢထၢၣ်တ့ၢ်လံန့ၣ်အိၣ်လံ, ဒီးပှၤလၢအဂဲၤဆၢထၢၣ်တ့ၢ်လံဒီးမၤတ့ၢ်လံန့ၣ်အိၣ်လံ, ဒီးပှၤလၢကဂဲၤဆၢထၢၣ်န့ၣ်အိၣ်ဒံး. လၢတၢ်န့ၣ်အဃိဒီးပဝဲဒၣ် လၢထံချၢကီၢ်ချၢန့ၣ် ပကဘၣ်အိၣ်ကတဲာ်ကတီၤသးလၢတၢ်ဆီၣ်ထွဲမၤစၢၤ လၢတၢ်န့ၣ်အဃိဒီးတကတီၢ်ညါအံၤန့ၣ်န့ၣ် ယဃ့သကွံာ်ကညးဘၣ်ဝဲဒၣ်လၢ အဝဲန့ၣ် ကီၢ်သူလ့ၤဖိသ့ၣ်တဖၣ် ကီၢ်သူလ့ၤထံဖိကီၢ်ဖိကိးဂၤဒဲးလၢ ကီၢ်သူလ့ၤသၢကလုာ်အံၤန့ၣ်န့ၣ် အဝဲန့ၣ် ပနီၤဖးအီၤဆၢကဘၣ်ဒၣ်ဝဲ တီတီလိၤလိၤ မ့ၢ်မ့ၢ်တီတီ ကီၢ်သူလ့ၤတၢတကလုာ်န့ၣ် အဝဲန့ၣ်ကီၢ်သူလ့ၤဘၣ်မၤသး လၢအခီပညီဂီၢ်န့ၣ် ကတွံၢ်လၢဝဲဒၣ် ကီၢ်သူလ့ၤထံဖိကီၢ်ဖိ ကီၢ်သူလ့ၤဒီတကလုာ်ညါဆူ အဝဲန့ၣ် တၢ်ကွၢ်ကီအလီၢ် ပျၢ်ဒၣ် လၢ ကီၢ်သူလ့ၤဖိအမျိုးကပျီၤအဂီၢ် ကီၢ်သူလ့ၤခံကလုာ်တကလုာ်အံၤန့ၣ် အမျိုးခီန့ၣ်တပျီၤဘၣ် ကကဲထီၣ် federal န့ၣ် ကဲဝဲဒၣ်ကီၢ်သူလ့ၤဖိန့ၣ် ကကဲထီၣ်ဝဲဒၣ်ကုၢ် ဒီးကီၢ်သူလ့ၤဖိန့ၣ်ကလီၤမၢ် ကကဲထီၣ်ကလုာ်ဂၤ ဒီးကီၢ်သူလ့ၤသၢကလုာ်တကလုာ်လၢအမ့ၢ်ဝဲဒၣ်ကီၢ်သူလ့ၤ independent ဝံၤအံၤန့ၣ်န့ၣ် ကညီအကီၢ်န့ၣ် ကညီဖိကဘၣ်ပၢ, ကီၢ်သူလ့ၤန့ၣ် ကညီဖိကဘၣ်ပၢ, ကီၢ်သူလ့ၤန့ၣ် ကညီအကီၢ်, ကီၢ်သူလ့ၤန့ၣ် ကညီဖိကဘၣ်ပၢ, ကီၢ်သူလ့ၤ independent, ကညီကီၢ်သူလ့ၤန့ၣ် ကဘၣ်သဘျ့. လၢတၢ်န့ၣ်အဃိဒီး ပကဃုထၢသကိး အဝဲန့ၣ် ကီၢ်သူလ့ၤဖဲလဲၣ်တကီၢ်သူလ့ၤန့ၣ်ဒီး မ့ၢ်ဒၣ်တၢ်ဒုးဖုသံနီၣ်ထီၣ်ဒီးဟ့ၣ်ဂံၢ်ဟ့ၣ်ဘါလၢ ဘၣ်ဃးဒီးတၢ်အိၣ်ကတဲာ်ကတီၤသးလၢတၢ်ဆီၣ်ထွဲမၤစၢၤသ့ၣ်တဖၣ်စ့ၢ်ကီးန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢကွၢ်တၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤဟ့ၣ်ဂံၢ်ဟ့ၣ်ဘါဒီး ကတိၤကျၢၤတံၢ်က့ၤလၢလီၢ်ခံန့ၣ်လီၤ. တၢ်ဘျုးလီၤ.